မုၢ်ဆါအံၤ ဇန်နဝါရီလါထီၣ် 1 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ဖၣ်ပူၣ်သုးက့ 5 လီၢ်ကဝီၤကိးညါပူၤ ဒံၣ်စ့ဘၢၣ်လါထီၣ် 29 သီအနံၤ သုးမီၤစိရိၤအသုး ဗျူဟာ အတၢ်မဲာ်ညါ နီၣ်ဂံၢ် 340 သုးရ့ၣ်အသုးတၢ်လီၢ်ကဝီၤန့ၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်ဒီး သုးမီၤစိရိၤပှၤသုးဖိတခီပၤ သုးတၢ်မဲာ်ညါတၢ်လီၢ်ကဝီၤကက့ၤန့ၢ်အဂီၢ် အပှၤသုးဖိဆှၢထီၣ်ဝဲအိၣ်အါမးန့ၣ်လီၤ. ဖဲကညီကီၢ်စဲၣ် သနီၣ်ကၠံအဝ့ၢ်ဖီခိၣ် ဒံၣ်စ့ဘၢၣ်လါထီၣ် 27 သီ မုၢ်နၤခီ 8 နၣ်ရံၣ်အဆၢကတီၢ် ပယဲၢ်နီၣ်အသုးတၢ်လီၢ်ကဝီၤပှၤသုးဖိသ့ၣ်တဖၣ် ခးလီၤကဒါလၢကျိဖးဒိၣ် လီၤတဲာ်လၢသနီၣ်ကၠံအဝ့ၢ်နီၣ်ဂံၢ် 1 ကဝီၤကိးညါပူၤ ပိၢ်ဖးတၢၢ်အဃိ အသး 32 နံၣ် နီၢ်လါမ့ၣ်ဖီ ဘၣ်ဒိဘၣ်ထံးအိၣ်န့ၣ်လီၤ. တၢ်ကစီၣ်လၢခံတခါ တၢ်ကဲထီၣ်အသးလၢတလဲၤကီၢ်စဲၣ် ဘံလ့ကီၢ်ဆၣ် ဝ့ပၠဲၣ်အသဝီဒီးအလူၤလ့အသဝီကဆူး သုးမီၤစိရိၤပှၤသုးဖိထွဲဒီးအသုးကျိၤန့ၣ် သုးပာ်ဖှိၣ်ပှၤသုးဖိသ့ၣ်တဖၣ် ယူၤဝဲလၢမ့ၣ်ပိၢ် ခးဝဲလၢကျိဖးဒိၣ်ဒီး ဒုးဝဲအဃိ သုးမီၤစိရိၤပှၤသုးဖိတခီပၤအသုး ခမရ 3 သုးရ့ၣ် အသုးရ့ၣ်ခိၣ်ဒီးအပှၤသုးဖိသံအိၣ်အါမးန့ၣ်လီၤ. တၢ်ကစီၣ်လၢခံတခါ တၢ်ကဲထီၣ်အသးလၢကချ့ၣ်ကီၢ်စဲၣ် ဖၣ်ကၣ်အဝ့ၢ် သုးမီၤစိရိၤပှၤသုးဖိသ့ၣ်တဖၣ် ဒံၣ်စ့ဘၢၣ်လါထီၣ် 31 သီအနံၤ တၢ်ဒုးတအိၣ်ဘၣ် ဖၣ်ကၣ်သုးမုၢ်တၢ်လုၢ်ခိၣ်အဖီခိၣ် ပှၤသုးဖိသ့ၣ်တဖၣ် ခးလီၤတၢ်လၢကျိဖးဒိၣ် တ့ၢ်လီၤမ့ၣ်ပိၢ်လၢ drone ကိးမုၢ်နံၤအဃိ လီၢ်ကဝီၤဖိဘၣ်ဒိဘၣ်ထံးခံဂၤအိၣ်န့ၣ်လီၤ. ဖဲကချ့ၣ်ကီၢ်စဲၣ် ဘူတၣ်အိၣ်ကီၢ်ဆၣ် ဒံၣ်စ့ဘၢၣ်လါထီၣ် 26 သီအနံၤ မြစ်ကြီးနား ဘူတၣ်အိၣ်သိလ့ၣ်ကျဲမုၢ်ဖီခိၣ်တခီပၤ ဘူတၣ်အိၣ် PDF ပှၤသုးဖိသုးကွၢ်သုးဒီရၤတၢ်လီၢ်ကဝီၤန့ၣ် မြစ်ကြီးနားအဝ့ၢ်ဖီခိၣ် သုးမီၤစိရိၤပှၤသုးဖိသ့ၣ်တဖၣ်လၢဘူတၣ်အိၣ်ဝ့ၢ်တခီပၤ သုးမီၤစိရိၤအသုး ဗျူဟာ 46 သုးတၢ်လီၢ်ကဝီၤကိးညါပူၤ လဲၤဆှၢဝဲဒၣ် သုးကဘီယူၤအသိ ပံာ်ပာ်အပျဲၢ် 50 ဒီး သိလ့ၣ်အသိပံာ်ပာ်အပျဲၢ် 70 သိလ့ၣ်တစိၤန့ၣ် ဘူတၣ်အိၣ် PDF ပှၤသုးဖိသ့ၣ်တဖၣ် ဖီၣ်န့ၢ်ဝဲအိၣ်န့ၣ်လီၤ. ဖီၣ်န့ၢ်ဝဲအခဲအံၤမ့ၢ်ပာ်န့ၣ် အိၣ်လံခံဝီတဝီဒီး ဖီၣ်န့ၢ်ဝဲသိပံာ်ပာ်သ့ၣ်တဖၣ်န့ၣ် ဘၣ်မူဘၣ်ဒါ KIO KIA အပဒိၣ်အိၣ် က့ၤဟ့ၣ်လီၤဝဲအိၣ်န့ၣ်လီၤ. တၢ်ကစီၣ်လၢခံတခါ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ်သံတွဲအဝ့ၢ် နီၣ်ဂံၢ် 1 ကဝီၤအကိးညါပူၤ ဒံၣ်စ့ဘၢၣ်လါထီၣ် 31 သီ မုၢ်နၤခီ 7 နၣ်ရံၣ် 28 မံးနံးဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ ဟံၣ်သ့ၣ်တဖၣ်မ့ၣ်အူအီၣ်ဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတခါ တၢ်ကဲထီၣ်အသးလၢပကိကီၢ်ဒိၣ် ယဲဒၣ်ရှ့ကီၢ်ဆၣ် ဒံၣ်စ့ဘၢၣ်လါထီၣ်သီ 30 ဂီၤခီ 7 နၣ်ရံၣ် မံးနံး 30 ဆၢကတီၢ် ဒိဒဲအသဝီအိၣ် သုးမီၤစိရိၤပှၤသုးဖိအဂၤ 40 သုးတၢ်လီၢ်ကဝီၤန့ၣ် န့ၣ်ပၠံၤဒီးကီၢ်ဒိၣ်သုးလီၢ်ခၢၣ်သး သုးရ့ၣ်အပှၤသုးဖိ ပကိကီၢ်ဒိၣ် သုးရ့ၣ် 3504 အပှၤသုးဖိဒီး ယဲဒၣ်ရှ့ ပကဖ အပှၤသုးဖိ ပာ်ဖှိၣ်လီၤအသးဝးနုာ်ဒုးဝဲဒီး သုးမီၤစိရိၤပှၤသုးဖိသံကွံာ်ခံဂၤဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိ ကျိချံဝၣ်သးတနီၤအိၣ်န့ၣ်လီၤ. တကးဒံးဘၣ် ဒံၣ်စ့ဘၢၣ်လါထီၣ်သီ 30 နံၤ ဂီၤခီ 8 နၣ်ရံၣ် မံးနံး 30 ဆၢကတီၢ် ယဲဒၣ်ရှ့ကီၢ်ဆၣ် ဃိၣ်လိာ်ကျိအမုၢ်လီၤတခီပၤ ဒိဒဲအသဝီကိးညါပူၤအိၣ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ကဟဲထီၣ်မၤစၢၤတၢ် အောင်ချမ်းသာ အသဝီတခီပၤ ဟဲထီၣ်သုးမီၤစိရိၤပှၤသုးဖိအဂၤ 70 အသုးကျိၤန့ၣ် န့ၣ်ပၠံၤဒီးကီၢ်ဒိၣ် လီၢ်ခၢၣ်သးသုးရ့ၣ်အပှၤသုးဖိပာ်ဖှိၣ်လီၤအသးသ့ၣ်တဖၣ်ဒုးဝဲအဃိ သုးမီၤစိရိၤပှၤသုးဖိသံကွံာ်အဂၤ 20 အိၣ်န့ၣ်လီၤ. တသီဟီဖဲ ဒံၣ်စ့ဘၢၣ်လါထီၣ်သီ 30 ဂီၤခီ 9 နၣ်ရံၣ် မံးနံး 30 ဆၢကတီၢ် ယဲဒၣ်ရှ့ကီၢ်ဆၣ် ဃိၣ်လိာ်ကျိအမုၢ်လီၤတခီပၤ ခ့ဒၣ်လ့အသဝီအိၣ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် သီခါဖၠၣ်တၢ်လီၢ်ကဝီၤအမဲာ်ညါ လီၢ်ကဝီၤဖိလၢအလဲၤက့ၤသ့ၣ်တဖၣ်န့ၣ် သုးကွၢ်သုးဒီးဝဲအဆၢကတီၢ်န့ၣ် န့ၣ်ပၠံၤဒီးသုးလီၢ်ခၢၣ်သးသုးရ့ၣ်အပှၤသုးဖိအတၢ်ဒုးအဃိ သုးမီၤစိရိၤပှၤသုးဖိသံကွံာ်ခံဂၤအိၣ်န့ၣ်လီၤ. ဒံၣ်စ့ဘၢၣ်လါထီၣ်သီ 31 နံၤဟီ ဖဲမုၢ်ဃ့ၢ်လီၤ 2 နၣ်ရံၣ် မံးနံး 30 ဆၢကတီၢ် ယဲဒၣ်ရှ့ကီၢ်ဆၣ် ဃိၣ်လိာ်ကျိအမုၢ်ဟဲထီၣ်တခီပၤ အိၣ်မ့ၢ်ဒူအသဝီကိးညါပူၤအိၣ် သုးမီၤစိရိၤပှၤသုးဖိအဂၤ 60 အသုးတၢ်လီၢ်ကဝီၤန့ၣ် န့ၣ်ပၠံၤဒီး PDF ပှၤသုးဖိသ့ၣ်တဖၣ်ဒီး သံနောက်မဲလက အဖိကရၢပာ်ဖှိၣ်ပှၤသုးဖိသ့ၣ်တဖၣ်ဝးနုာ်ဒုးဝဲအိၣ်န့ၣ်လီၤ. တၢ်ဒုးတီၢ်ပူၤ အိၣ်မ့ၢ်ဒူအသဝီဒီတဖျၢၣ်န့ၣ် သုးပာ်ဖှိၣ်ပှၤသုးဖိသ့ၣ်တဖၣ်ဟံးန့ၢ်ဝဲတၢ်စိတၢ်ကမီၤန့ၣ်ဒီး သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်အါအဃိ က့ၤဂုာ်ကွံာ်အသးလၢ ဃိၣ်လိာ်ကျိအမုၢ်လီၤနုာ် ခီဝဲဒီးထီၣ်ထီၣ်ဃဲၤအိၣ်န့ၣ်လီၤ. သုးမီၤစိရိၤပှၤသုးဖိထီၣ်ထီၣ်ဃဲၤတနီၤန့ၣ် န့ၣ်ပၠံၤဒီး PDF ပှၤသုးဖိသ့ၣ်တဖၣ်အတၢ်ခီအခိၣ်ဒီး အတၢ်ဖီၣ်န့ၢ်အီၤအကဲန့ၣ်သၢဂၤအိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်အဂၤ 20 အိၣ်န့ၣ်လီၤ. တၢ်ဒုးတီၢ်ပူၤန့ၣ် သုးပာ်ဖှိၣ်အပှၤသုးဖိရှဲပျီတၢ်လီၢ်ကဝီၤဆၢကတီၢ်မၤန့ၢ်ဝဲ သုးမီၤစိရိၤပှၤသုးဖိအိၣ် ကျိဒီးကျိချံဝၣ်သးသ့ၣ်တဖၣ်အိၣ်န့ၣ်လီၤ. သုးပာ်ဖှိၣ်အပှၤသုးဖိတခီပၤလီၤတၢ်ဒုးတဂၤဒီး ဘၣ်ဒိဘၣ်ထံးယဲၢ်ဂၤအိၣ်န့ၣ်လီၤ. တၢ်ဒုး ဖ ဖဲ December လါထီၣ်အသီ 30 အနံၤဒီးတနံၤအတီၢ်ပူၤ သုးမီၤစိရိၤပှၤသုးဖိသံကွံာ်အဂၤ 40 လၢအဘျဲၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢမကွ့ကီၢ်ဒိၣ် မၠဲၣ်ကီၢ်ဆၣ် ညၣ်ကိအသဝီကပၤ December လါထီၣ် 31 သီ ဟါခီ 4 နၣ်ရံၣ်ဆၢကတီၢ် တၢ်ဒုးတအိၣ်ဘၣ် သုးမီၤစိရိၤအ jet fighter ဟဲတ့ၢ်လီၤပီၣ် 500 မ့ၣ်ပိၢ်ခံဖျၢၣ်အဃိ လီၢ်ကဝီၤဖိသံကွံာ်ခံဂၤဒီး ဘၣ်ဒိဘၣ်ထံးယဲၢ်ဂၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ်ကသးအဝ့ၢ်ဖီခိၣ် သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤတတီၤန့ၣ် December လါထီၣ် 31 သီ ဂီၤခီအဆၢကတီၢ် KIA KPDF ပာ်ဖှိၣ်ပှၤသုးဖိသ့ၣ်တဖၣ် ထီၣ်ဒုးဝဲဒီး မၤန့ၢ်ဝဲ သုးတၢ်လီၢ်ကဝီၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.